သ့ၣ်ညါလၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါန့ၣ်လီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. ပဃ့ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘၣ်ကစၢ်ဒိၣ်မး, အဘူးကတၢၢ်ကစၢ်ပၢဆှၢဃုကွံာ်အပှၤတနံၤအံၤ ပလဲၤခီဖျိဘၣ်ဂ့ၤဘၣ်တုၤအီၤလၢဆၢကတီၢ်နၣ်ရံၣ်အံၤ, ဒီးပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လၢပကဘၣ်ဘူၣ်ထီၣ်ဘါထီၣ်သကိးကစၢ်အသိးအဃိ တၢ်ဘျုးဒိၣ်မးန့ၣ်လီၤ. ဒီးပဃ့လၢကစၢ်ကအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ အခီၣ်ထံးတုၤလၢအကတၢၢ်, ကလဲၤဘၣ်ဝဲအသးဂ့ၤဘၣ် ဒီးကစၢ်ကဆိၣ်ဂ့ၤဘၣ် ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤ, ဒီးတၢ်ထုကဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ ကစၢ်ကဆိၣ်ဂ့ၤဘၣ် တမံၤကိးမံၤဒဲး ကမ့ၢ်တၢ်လုၢ်မူစီဆှံတုၤအီၤထီၣ်ဘးဆူကစၢ်အအိၣ်, ကစၢ်ကပၢလၢ်ဘၣ်လၢကစၢ်အသးစီဆှံ ဒီးပဝဲလၢအမ့ၢ်ကစၢ်ယွၤအပှၤဂီၢ်မုၢ် လၢတၢ်လီၢ်တတီၤအံၤအပူၤမ့ၢ်ဂ့ၤ, လၢထံဂုၤကီၢ်ဂၤတၢ်လီၢ်ကိးတီၤဒဲးအပူၤမ့ၢ်ဂ့ၤ, ကစၢ်ကပၢပှၤလၢကစၢ်အသးမူစီဆှံ, ကစၢ်ကဒုးနၢ်ပၢၢ်ပှၤကစၢ်အကလုၢ်ကထါ, ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး စဲးဖီကဟၣ် လၢဘၣ်တၢ်သူအီၤလၢတၢ်ဘူၣ်တၢ်ဘါအဆၢကတီၢ်ကတီၢ်အံၤမ့ၢ်ဂ့ၤ, ကစၢ်ကဆိၣ်ဂ့ၤဒီး ပၢဆှၢလၢ်ဘၣ်န့ၣ်တက့ၢ်. ပအးလီၤပတၢ်ဆၢကတီၢ်လၢကစၢ်အစုပူၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤန့ၣ်လီၤ. တၢ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ခဲအံၤလၢပဝဲကိးဂၤအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါသးဝံၣ်, ထါအသီ 331, ထါအသီ 331, လ့လၢအသ့ၣ်ဖးလၢယဃိ, လ့လၢအသ့ၣ်ဖးလၢပဃိ, အိၣ်ဝဲဒၣ်လွံၢ်ဆၢန့ၣ်လီၤ. ပမ့ၢ်ထံၣ်ဒီးပဂဲၤဆၢထၢၣ်သးဝံၣ်သကိးကိးဆၢဒဲးန့ၣ်တက့ၢ်. ခဲအံၤ ယကဖးထီၣ်လံာ်စီဆှံဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲဒၣ်အသိးန့ၣ်လီၤ. 1 မိၤၡ့အဆၢဒိၣ် 43 အဆၢဖိ 3, 1 မိၤၡ့အဆၢဒိၣ် 43 အဆၢဖိ 3, ဒီးစီၤယူဒၤကတိၤတၢ်ဒီးအီၤ, ဒီးစံးဝဲဒၣ်, ပှၤတဂၤန့ၣ်အုၣ်အသးသပှၢ်သပှၢ်, ဒီးစံးဝဲဒၣ်, သုပုၢ်တဂၤန့ၣ်မ့ၢ်တအိၣ်ဘၣ်ဒီးသုဘၣ်ဒီး, သုကထံၣ်ဘၣ်ယမဲာ်ဘၣ်န့ၣ်လီၤ. သုတထံၣ်ဘၣ်ယမဲာ်ဘၣ်န့ၣ်လီၤ. ကဖးကဒီးသီတဘျီ, ဒီးစီၤယူဒၤကတိၤတၢ်ဒီးအီၤ, ဒီးစံးဝဲဒၣ်, ပှၤတဂၤန့ၣ်အုၣ်အသးသပှၢ်သပှၢ်, ဒီးစံးဝဲဒၣ်, သုပုၢ်တဂၤန့ၣ်မ့ၢ်တအိၣ်ဘၣ်ဒီးသုဘၣ်ဒီး, သုတထံၣ်ဘၣ်ယမဲာ်ဘၣ်န့ၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ် နံၣ်သဘျ့နီၢ်ကစၢ်ဒၣ်ဝဲ ကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါန့ၣ်လီၤ. ဆိန့ၣ်စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မး, လီၤဆီဒၣ်တၢ်ဆၢကတီၢ်နၣ်ရံၣ်အံၤ, ဒိးန့ၢ်ဘၣ်တၢ်ဆၢကတီၢ်လၢပကအိၣ်သကိး ဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ပသးလၢကစၢ်ယွၤကလုၢ်ကထါသ့ၣ်တဖၣ်အဃိသတးဒီး စံးဘျုးဘၣ်ကစၢ်ယွၤအဘျုးအဖှိၣ်အဒိၣ်အါစ့ၢ်ကီးန့ၣ်လီၤ. ဒီးဒ်တနွံညါအံၤ ပဝဲကိးဒံနီၢ်ဂၤဒဲးပသ့ၣ်ညါအသိးလီၤ. မ့ၢ်ဆၢကတီၢ်လၢပသ့ၣ်နီၣ်ထီၣ်က့ၤ ပကစၢ်ယ့ၣ်ၡူးခရံာ်လၢအမူဝဲ, ဒီးပသ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ် လၢအတူၢ်သံသးလၢပဝဲနၤယၤသ့ၣ်တဖၣ်အဂီၢ်, အဃိသတးဒီး ဒ်ပမ့ၢ်ကပှၤပၢၤလီၢ်ဆ့ၣ်နီၤဖးဖျါထီၣ်လံာ်စီဆှံတတီၤန့ၣ်လီၤ. လံာ်စီဆှံတတီၤအံၤဒုးမ့ၢ်ဒၣ် စီၤယူဒၤအတၢ်ကတိၤ, ဒီးအဝဲကဘၣ်လဲၤထံၣ်လိာ်အသးဒီး ပှၤတဂၤန့ၣ်, ဒီးအဝဲဒ်သိးကထံၣ်ဘၣ်ပှၤတဂၤဝဲန့ၣ်န့ၣ် လိၣ်ဘၣ်ဝဲဒၣ်လၢ ကဘၣ်လဲၤပာ်ဖျါထီၣ်ဝဲဒၣ် အပူၤလၢအမ့ၢ်ဝဲဒၣ်စီၤဘံၣ်ယၤမံၣ်န့ၣ်လီၤ. အဃိသတးဒီးတၢ်ဆိကမိၣ်ဆှၢထီၣ်ယၤလၢ တၢ်သ့ၣ်နီၣ်ထီၣ်က့ၤပကစၢ်ယ့ၣ်ၡူးခရံာ် လၢအဘျုးအဖှိၣ်လၢဘၣ်ပဝဲပှၤစူၢ်က့ၤနာ်က့ၤ ပဝဲနၤယၤသ့ၣ်တဖၣ်န့ၣ် မုၢ်ဟါဒီးဆၢကတီၢ်နၣ်ရံၣ်အံၤ တၢ်ဂ့ၢ်လၢ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် ခီဖျိလၢ ဖိခွါကစၢ်ယ့ၣ်ၡူးခရံာ်အဃိန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပထံၣ်ဘၣ်ဒီးကစၢ်ယွၤန့ၣ်လီၤ. ခီဖျိလၢ ဖိခွါကစၢ်ယ့ၣ်ၡူးခရံာ်အဃိသတးဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပထံၣ်ဘၣ်ကစၢ်ယွၤန့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်ပှၤတၢ်ဒဲးဘးဖိလီၤ. ခီဖျိလၢတၢ်ဒဲးဘးအဃိသတးန့ၣ် ပအိၣ်ယံၤဒီးကစၢ်ယွၤန့ၣ်လီၤ. ခီဖျိလၢပအိၣ်ယံၤဒီးကစၢ်ယွၤဒီး ပကလဲၤဃီၤဆူကစၢ်ယွၤအအိၣ်, ပကတုၤဃီၤဆူကစၢ်ယွၤအအိၣ်န့ၣ် ကျဲအဂုၤအဂၤတအိၣ်ဘၣ်. အိၣ်ဒၣ်ထဲလၢခီဖျိလၢကစၢ်ယ့ၣ်ၡူးခရံာ် အတၢ်ဟဲလီၤအုၣ်က့ၤခီၣ်က့ၤပှၤ ဒီးတူၢ်သံသးလၢပဂီၢ်လၢ သ့ၣ်ဖျၢၣ်ထူၣ်စုညါအလိၤ, ဒီးအဝဲလူလီၤဂာ်လီၤအသွံၣ်စီဆှံလၢပတၢ်ဒဲးဘးသ့ၣ်တဖၣ်ကဘၣ်တၢ်သ့စီကွံာ်, ခီဖျိလၢကစၢ်ယ့ၣ်ၡူးခရံာ်အဃိသတးဒီး ပဝဲနၤယၤသ့ၣ်တဖၣ်န့ၣ် ပတုၤဃီၤဆူကစၢ်ယွၤအမဲာ်ညါ, ဒီးပအိၣ်ဘၣ်က့ၤလၢကစၢ်ယွၤအဂၢၢ်ပူၤ အဃိသတးဒီး မ့ၢ်တၢ်တခါလၢ ဆၢကတီၢ်နၣ်ရံၣ်အံၤ ပဝဲနၤယၤသ့ၣ်တဖၣ်န့ၣ် ပကဘၣ်သ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ် လၢအဝဲ ဟ့ၣ်လီၤအသးလၢပဝဲနၤယၤသ့ၣ်တဖၣ်အဂီၢ်န့ၣ်လီၤ. ဒီးပမ့ၢ်ကွၢ်လၢတၢမိၤၡ့အဆၢဒိၣ်43န့ၣ် ပထံၣ်ဘၣ်တၢ်ဂ့ၢ်ဖိဒ်အံၤန့ၣ်လီၤ. စီၤယူဒၤအနီၢ်ကစၢ်ဒၣ်ဝဲန့ၣ် ခီဖျိလၢအဝဲသ့ၣ်တဖၣ်အိၣ်ဒီး တၢ်လိၣ်ဘၣ် တၢ်အီၣ်တၢ်အီသ့ၣ်တဖၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် ကဘၣ် လဲၤကဒါက့ၤ ခံဘျီတဘျီလၢ ကီၢ်အဲၤကူပတူး ဒီးကဘၣ်လဲၤဟံးန့ၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ဖဲအံၤန့ၣ်ပထံၣ်ဘၣ်လၢ တၢ်ကီတၢ်ခဲတခါလၢအဝဲသ့ၣ်တဖၣ် ဘၣ်အီၤန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်တၢ်တခါလၢအဝဲသ့ၣ်တဖၣ်ကဘၣ်လဲၤကိးဝဲဒၣ်အပုၢ်လၢအမ့ၢ်ဝဲဒၣ်ဘံယၤမံၤ မ့ၢ်တဟဲကိးဘၣ်န့ၣ် အဝဲသ့ၣ်တဖၣ်တၢ်အီ လီၤဆီဒၣ်တၢ်ကထံၣ်ဘၣ် ပှၤတဂၤန့ၣ် တၢ်လၢပှၤတဂၤန့ၣ်မ့ၢ်ဒၣ်စီၤယိၤသးလီၤ. ဘၣ်ဆၣ်သနာ်က့န့ၣ် ဆၢကတီၢ်ဖဲန့ၣ်အခါန့ၣ် အပတီၢ်လၢ စီၤယူဒၤဒီး စီၤယိၤသးသ့ၣ်တဖၣ်န့ၣ် ကထံၣ်လီၤသးအဂီၢ်န့ၣ် တမ့ၢ်တၢ်လၢအညီဘၣ်. ဘၣ်မနုၤအဃိသတးလဲၣ်, တခီပၤန့ၣ် ကဲထီၣ်စီၤပၤဖးဒိၣ်, ကဲထီၣ်ပှၤလၢအိၣ်ဒီးတၢ်စိတၢ်ကမီၤဖးဒိၣ်, လၢအဝဲအမဲာ်ညါ ပှၤမုၢ်ဆ့ၣ်မုၢ်ဂီၤ လၢအဝဲအမဲာ်ညါ ပှၤဟဲပာ်ဖျါထီၣ်အသး တသ့တညီဘၣ်တဂၤ အဃိသတးစ့ၢ်ကီးန့ၣ်လီၤ. အဃိသတးဒီးဖဲအံၤန့ၣ် ပထံၣ်ဘၣ်လၢ စီၤယူဒၤအနီၢ်ကစၢ်ဒၣ်ဝဲန့ၣ် အဝဲ ဘၣ်တၢၣ်ပီၣ်တၢၣ်ပီလိာ်အသးဒီးအပၢ်လၢမ့ၢ်ဝဲဒၣ်စီၤယၤကိာ်န့ၣ်လီၤ. ဖဲအံၤန့ၣ်ပထံၣ်ဘၣ်လၢ စီၤယၤကိာ်န့ၣ် ဒ်အဝဲန့ၣ်မ့ၢ်ပှၤတဂၤလၢ ကူၣ်တၢ်သ့အကလုာ်ကလုာ်မျိုးမျိုးအသိးန့ၣ် အဝဲဟ့ၣ်ကူၣ်ဝဲဒၣ် ဖိခွါသ့ၣ်တဖၣ်လၢ ကလဲၤစိာ်ဝဲဒၣ်ခိၣ်ဖး, ခီပညီန့ၣ် ကလဲၤဟ့ၣ်ခိၣ်ဖးဒီး ကလဲၤဟ့ၣ်တၢ်ပီးတၢ်လီဖိဒီး ကထံၣ်ဘၣ်စီၤပၤအမဲာ်, တမ့ၢ်လၢ လဲၤကိးအပူၤ ဘၣ်မနုၤအဃိသတးလဲၣ်, စီၤယၤကိာ်န့ၣ် အဝဲ အဖိခွါလၢအမ့ၢ်ဝဲဒၣ်စီၤယိၤသးန့ၣ် အဝဲ ဘၣ် လီၤမၢ်ကွံာ်ဝဲဒၣ်လၢအဝဲအတၢ်အိၣ်မူပူၤလံ. အဃိသတးဒီးအဖိခွါလၢခံတဂၤကလီၤမၢ်အဂီၢ်န့ၣ် အဝဲတသးလီၤကီဝဲဘၣ်. ဘၣ်ဆၣ်သနာ်က့န့ၣ် ဖဲအံၤန့ၣ် ပထံၣ်ဘၣ်လၢ စီၤယူဒၤအနီၢ်ကစၢ်ဒၣ်ဝဲန့ၣ် အဝဲဘၣ်လဲၤဃီၤဝဲဒၣ်လီၤ. ဘၣ်လဲၤကီဝဲဒၣ်အပုၢ်ပံယၤမံၤန့ၣ်လီၤ. အဃိသတးဒီးဖဲအံၤန့ၣ် ပထံၣ်ဘၣ်လၢ အဝဲလဲၤတုၤအဆၢကတီၢ်ခါန့ၣ် အဝဲဘၣ်ယိၣ်တၢ်လီၤ. ဘၣ်မနုၤအဃိသတးလဲၣ်, အဝဲသ့ၣ်တဖၣ်န့ၣ် ခီဖျိလၢအခီၣ်ထံးတဘျီခါန့ၣ် ပှၤထၢနုာ်လီၤက့ၤတၢ်ဖိတၢ်လံၤသ့ၣ်တဖၣ်ဒီး အဝဲသ့ၣ်တဖၣ်ဘၣ်ယိၣ်လၢ တၢ်ကစံၣ်ညီၣ်အီၤ ဒီးလဲၤတုၤဝဲအဆၢကတီၢ်ခါန့ၣ် ပထံၣ်ဘၣ်လၢ စီၤယိၤသးလၢအမ့ၢ်ဝဲဒၣ်စီၤပၤ အဝဲထံၣ်ဝဲဒၣ်အပုၢ်တဘျီဃီန့ၣ် အဝဲမၢအပျဲၢ်အဘီၣ်သ့ၣ်တဖၣ်ကတဲာ်ကတီၤ တၢ်အီၣ်တၢ်အီလီၤ. ဘၣ်ဆၣ်သနာ်က့န့ၣ် တခီပၤအီၤန့ၣ် စီၤယူဒၤန့ၣ် အဝဲဒ်အမ့ၢ်ပှၤမၤကမၣ်တၢ်တဂၤအသိးဒီး အဝဲပျံၤလီၤအသး အဝဲပျံၤလီၤအသးဒီး ကလဲၤဃီၤဆူအစီၤပၤအအိၣ်န့ၣ် အဝဲလဲၤလၢတၢ်ဆီၣ်လီၤသး, လဲၤလၢတၢ်ပျံၤတၢ်ဘၣ်ယိၣ်သ့ၣ်တဖၣ်အပူၤလီၤ. ဘၣ်ဆၣ်သနာ်က့န့ၣ် ဒ်အဝဲဆိကမိၣ်အသိး စီၤပၤန့ၣ် တမ့ၢ်ဒ်န့ၣ်ဘၣ်. စီၤပၤန့ၣ် အဝဲသးလီကီဒၣ်လၢကထံၣ်ဘၣ်ဒၣ် ဘံၣ်ယၤမံၤအမဲာ်လီၤ. တုၤမ့ၢ်အထံၣ်ဘၣ်ဘံၣ်ယၤမံၤအမဲာ်န့ၣ် တၢ်လၢအကစံၣ်ညီၣ်ဝဲ တၢ်လၢအကတဲအၢဝဲတဲသီဝဲခဲလၢာ်ခဲဆ့န့ၣ် တအိၣ်တၢ်နီတမံၤလၢၤဘၣ်. အဒိၣ်ကတၢၢ်န့ၣ် ပထံၣ်ဘၣ်လၢကတဲာ်ကတီၤန့ၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်. ဖဲအံၤတခီန့ၣ် အဝဲသ့ၣ်တဖၣ်လဲၤစိာ်ဝဲဒၣ် တၢ်ဟ့ၣ်သ့ၣ်တဖၣ်လၢဒ်သိးပှၤကတူၢ်လိာ်အီၤ. ဘၣ်ဆၣ်သနာ်က့န့ၣ် ထံၣ်ဘၣ်လၢစီၤပၤန့ၣ် တကွၢ်တၢ်ဟ့ၣ်သ့ၣ်တဖၣ်ဘၣ်. လၢခံကတၢၢ်န့ၣ် ပထံၣ်ဘၣ်လၢ ကွဲဃီၤဝဲဒၣ်လၢ အဝဲသ့ၣ်တဖၣ် တၢ်အီၣ်သကိးအီသကိး, တၢ်အီၣ်သကိးအီသကိးအလီၢ်အကျဲ, ဖဲန့ၣ်န့ၣ် ပထံၣ်ဘၣ်လၢတၢ်လၢ ပှၤအဲၤကူပတူးဖိသ့ၣ်တဖၣ်န့ၣ် တအီၣ်သကိးအီသကိးတၢ်လၢ ပှၤယူဒၤဖိသ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်, ဘၣ်မနုၤအဃိသတးလဲၣ်, မ့ၢ်အဝဲသ့ၣ်တဖၣ်သးဘၣ်အၢဝဲဒၣ်, ဒီးအဝဲသ့ၣ်တဖၣ်ပာ်ဝဲဒၣ်လၢတၢ်ပတီၢ်လၢအဖုၣ်, ဘၣ်ဆၣ်သနာ်က့န့ၣ် တုၤမ့ၢ် ပှၤယူဒၤ, စီၤယူဒၤအဒီပုၢ်ဝဲၢ်သ့ၣ်တဖၣ်န့ၣ် ပှၤပာ်အီၤ တန်းတူ ယာ်တူ လၢ စီၤပၤအစီၢ်နီၤခိၣ်ဒီး အဝဲသ့ၣ်တဖၣ်ကမၢကမၣ်ဝဲဒၣ်ဒိၣ်နီၢ်မး, ဒီးလၢခံကတၢၢ်န့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် သ့ၣ်ညါဘၣ်ဝဲဒၣ်လၢမ့ၢ်ဝဲဒၣ်စီၤယိၤသးဒီးသူၣ်ခုသးခုဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ဖိဝဲအံၤန့ၣ် ယအဲၣ်ဒိးပာ်ဖျါထီၣ်ဘၣ်ဃးဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပမ့ၢ်ပှၤတၢ်ဒဲးဘးဖိသ့ၣ်တဖၣ်လီၤ. ပကတုၤဃီၤဆူကစၢ်ယွၤအမဲာ်ညါအဂီၢ်န့ၣ် လၢပတၢ်ဂ့ၤတၢ်ဝါ, လၢပတၢ်စီတၢ်ဆှံ, လၢပတၢ်တီတၢ်လိၤ, ပဂုာ်ကျဲးစၢးတသ့တန့ၢ်ဘၣ်. ဒ်စီၤယၤကိာ်အဝဲဟ့ၣ်ကူၣ်ဝဲဒၣ်အဖိလၢကလဲၤစိာ်ဝဲဒၣ် တၢ်ဟ့ၣ်သနၢၣ်သ့ၣ်တဖၣ်လၢစီၤပၤန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် လၢပတၢ်ဟ့ၣ်သနၢၣ်လၢကစၢ်ယွၤသ့ၣ်တဖၣ်န့ၣ် ပလဲၤဃီၤတသ့တန့ၢ်ဘၣ်. ကစၢ်ယွၤန့ၣ်ကွၢ်တၢ်မနုၤလဲၣ်. ကစၢ်ယွၤန့ၣ်ကွၢ်တၢ်ပဝဲနၤယၤသ့ၣ်တဖၣ် မ့ၢ်ပဟဲဃီၤလၢ တၢ်စူၢ်တၢ်နာ်ကစၢ်ယ့ၣ်ၡူးခရံာ်, ပဟဲထီၣ်လၢကစၢ်ယ့ၣ်ၡူးခရံာ် လၢအပှ့ၤက့ၤပှၤလၢအသွံၣ်စီဆှံ, အသ့စီကွံာ်ပတၢ်ဒဲးဘးသ့ၣ်တဖၣ်, ဒီးပဟဲထီၣ်လၢပသူၣ်သီပသးသီလၢကစၢ်ယ့ၣ်ၡူးခရံာ်ဟ့ၣ်ပှၤဝဲန့ၣ် လၢပၢ်ကစၢ်ယွၤအမဲာ်ညါဧါ. ပမ့ၢ်ဟဲထီၣ်လၢ ကစၢ်ယ့ၣ်ၡူးခရံာ် လၢအပှ့ၤက့ၤပှၤလၢအသွံၣ်စီဆှံဝဲအံၤဒီး တၢ်ဂုၤဂၤပမၤတၢ်မနုၤမးအလီၢ်တအိၣ်ဘၣ်. ကစၢ်ယွၤန့ၣ်တူၢ်လိာ်ပှၤ, ဒီးပတၢ်ဟဲထီၣ်တဘျီညါအံၤစ့ၢ်ကီးန့ၣ် ပပလၢၢ်ဘၣ်တၢ်စိတၢ်ကမီၤ လၢပတုၤဃီၤဆူကစၢ်ယွၤအဂီၢ်ထံး, ဒီးကစၢ်ယွၤန့ၣ်တူၢ်လိာ်ပှၤလီၤ. ဒ်ဖမၢကၢၣ်ပထံၣ်ဘၣ်လၢ ပှၤအဲၤကူပတူးဖိသ့ၣ်တဖၣ်န့ၣ် တအီၣ်သကိးအီသကိးတၢ်လၢ ပှၤအံၣ်စရ့လးဖိသ့ၣ်တဖၣ်ဘၣ်. ဘၣ်မနုၤအဃိသတးလဲၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢဟးဝ့ၤဝီၤ, ဒီးမ့ၢ်ပှၤသ့ၣ်တဖၣ်လၢအပတီၢ်ဖုၣ်အဃိသတးန့ၣ် အဝဲသ့ၣ်တဖၣ်တအီၣ်သကိးအီသကိးဘၣ်, သးဘၣ်အၢဝဲ. ဘၣ်ဆၣ်သနာ်က့န့ၣ် တုၤမ့ၢ် စီၤယိၤသးထံၣ်ဘၣ်ဝဲဒၣ်အပုၢ်ပံယၤမံၤန့ၣ် တၢ်သးဘၣ်အၢ တၢ်ပတီၢ်ဖုၣ်သ့ၣ်တဖၣ်ခဲလၢာ်ခဲဆ့သ့ၣ်တဖၣ်န့ၣ် ပာ်တ့ၢ်ကွံာ်ဝဲ, ဒီးအီၣ်သကိးအီသကိး ရ့လိာ်သကိးသးဃူဃူဖိးဖိးအသိးန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် ဆၢကတီၢ်နၣ်ရံၣ်လၢကစၢ်ယွၤအမဲာ်ညါန့ၣ် ခီဖျိလၢကစၢ်ယ့ၣ်ၡူးခရံာ်အဃိသတးန့ၣ် ပမ့ၢ်ပှၤဟီၣ်ခိၣ်ဖိ, ပဘၣ်အၢလၢတၢ်ဒဲးဘးအဃံးအမူးထဲလဲၣ်ထဲလဲၣ်သနာ်က့န့ၣ်, ခီဖျိလၢကစၢ်ယ့ၣ်ၡူးခရံာ် အသွံၣ်စီဆှံ ဖဲဘၢတံၢ်ဃာ် ပတၢ်ဒဲးဘးအဃံးအမူးသ့ၣ်တဖၣ်အဃိသတးန့ၣ်, ကစၢ်ယွၤန့ၣ် အဝဲတူၢ်လိာ်ပှၤ, အဝဲဟ့ၣ်န့ၢ်သါက့ၤပှၤ ဖိလီၤ, ပတကြၢးတဘၣ်ဘၣ်, ဘၣ်ဆၣ်သနာ်က့ အဝဲတူၢ်လိာ်ပှၤ, အတၢ်တူၢ်လိာ်ပှၤဝဲအံၤန့ၣ် ခီဖျိဒၣ်လၢ ဖိခွါကစၢ်ယ့ၣ်ၡူးခရံာ်အဃိသတးစ့ၢ်ကီးန့ၣ်လီၤ. အဃိသတးဒီး မုၢ်ဟါဒီးဆၢကတီၢ်နၣ်ရံၣ်န့ၣ် ပဝဲနၤယၤသ့ၣ်တဖၣ် လၢပဟဲဃီၤဆူကစၢ်ယွၤအမဲာ်ညါ, ဒီးတနွံညါအံၤစ့ၢ်ကီးန့ၣ် ဒ်ပသ့ၣ်နီၣ်ထီၣ်က့ၤ ကစၢ်ယ့ၣ်ၡူးခရံာ် လၢအကဟ့ၣ်လီၤအသးလၢပဂီၢ်လၢ သ့ၣ်ဖျၢၣ်ထူၣ်စုညါအလိၤ, လၢဟီၣ်ခိၣ်ချၢန့ၣ် တၢ်ဒ်သိးအံၤတအိၣ် ဂုာ်နီတဘျီဘၣ်, တကဲထီၣ်သး ခံဘျီနီတဘျီဘၣ်. ကစၢ်ယ့ၣ်ၡူးခရံာ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် အဝဲတဘျီန့ၣ် မ့ၢ်တၢ်လၢတၢ်ပှဲၤလၢပဝဲနၤယၤသ့ၣ်တဖၣ်အဂီၢ်လီၤ. အဃိသတးဒီး မ့ၢ်တၢ်အကါဒိၣ်ကတၢၢ်တမံၤလၢ ပဝဲနၤယၤသ့ၣ်တဖၣ် ဖဲပဟဲဘူၣ်ထီၣ်ဘါထီၣ်ကစၢ်ယွၤန့ၣ် မ့ၢ်ပဟဲထီၣ်လၢတၢ်စူၢ်တၢ်နာ် ပကစၢ်ယ့ၣ်ၡူးခရံာ် လၢအပှ့ၤက့ၤပှၤ ဒီးအသွံၣ်စီကွံာ်ပှၤလၢပတၢ်ဒဲးဘးသ့ၣ်တဖၣ် လၢပတၢ်နာ်နီၢ်နီၢ်ပူၤကစီဒီဧါ. ပမ့ၢ်ဟဲထီၣ်ဒၣ်လၢ လုၢ်လၢ်, ပမ့ၢ်ဟဲထီၣ်ဒၣ်လၢ ခီဖျိလၢမူဒါ, ပမ့ၢ်ဟဲထီၣ်ဒၣ်လၢခီဖျိလၢ မ့ၢ်ဒၣ်လၢ ပမ့ၢ်ပှၤခရံာ်ဖိ ပတၢ်မ့ၢ်တၢ်အဃိသတးဒုး ကစၢ်ယွၤတတူၢ်လိာ်ပှၤလ့ၤတက့ၢ်ဘၣ်. အါတက့ၢ်ပဝဲသ့ၣ်တဖၣ်န့ၣ် ပဟဲကဲထီၣ်ပှၤခရံာ်ဖိလၢပမိၢ်ပပၢ်အဃိသတး အါတက့ၢ်. အဃိသတးဒီးပတၢ်စူၢ်တၢ်နာ်န့ၣ် အါတက့ၢ်ပမ့ၢ်လဲၤထီၣ်ဘါယွၤန့ၣ် ကဲထီၣ်ဒ်သိးလုၢ်လၢ်တခါ ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤသ့ၣ်တဖၣ်စ့ၢ်ကီးန့ၣ် ပထံၣ်ဘၣ်လၢတဘျီဘျီန့ၣ် တၢ်တုၤဃီၤဆူကစၢ်ယွၤအမဲာ်ညါစ့ၢ်ကီးန့ၣ် ပတပလၢၢ်ဘၣ်တၢ်စိတၢ်ကမီၤလၢပတုၤဃီၤဆူကစၢ်အမဲာ်ညါဘၣ်. ဒိၣ်ကတၢၢ်ပဘူၣ်ထီၣ်ဘါထီၣ်ကစၢ်နာ်က့န့ၣ် တဘျီဘျီ ပသးဒံဝ့ၤဒံဝီၤ, ပတၢ်ဆိကမိၣ်သ့ၣ်တဖၣ်န့ၣ် ဒံဝ့ၤဒံဝီၤ, ဒီးပတၢ်ဘူၣ်ထီၣ်ဘါထီၣ်ယွၤသ့ၣ်တဖၣ်စ့ၢ်ကီးန့ၣ် ပတၢ်ပာ်လီၤပသးစၢၢ်ဆၢသ့ၣ်တဖၣ်စ့ၢ်ကီးန့ၣ် ဂံၢ်စၢ်ဘါစၢ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး လီၤအိၣ်လၢပဝဲနၤယၤသ့ၣ်တဖၣ်န့ၣ် ဆၢကတီၢ်နၣ်ရံၣ်အံၤ လၢပကစၢ်ယ့ၣ်ၡူးခရံာ် လၢအပျၢ်ထီကွံာ်အသးလၢသ့ၣ်ဖျၢၣ်ထူၣ်စုညါအလိၤဝဲအံၤန့ၣ် ပကအိၣ်ဒီးတၢ်စူၢ်တၢ်နာ်လီၤတံၢ်လီၤဆဲး, သ့ၣ်ညါအီၤလီၤတံၢ်လီၤဆဲး, ဒီးတဘျီဘၣ်တဘျီဖဲပရ့လိာ်သးဒီးကစၢ်ယွၤန့ၣ် ပကဟဲထီၣ်လၢပကစၢ်ယ့ၣ်ၡူးခရံာ် အတၢ်ပှ့ၤက့ၤပှၤ, အတၢ်သ့စီကွံာ်ပှၤ လၢတၢ်စူၢ်တၢ်နာ်နီၢ်နီၢ်ဝဲန့ၣ်အပူၤ, တမ့ၢ်ထဲပဘူၣ်ယွၤဘါယွၤအခဲအံၤတဘျီဘၣ်. ဖဲပရ့လိာ်သးလၢကစၢ်ယွၤလၢပနီၢ်ကစၢ် ဒ်အမ့ၢ် တၢ်ဖးလံာ်စီဆှံ, တၢ်ဃ့ထုကဖၣ်, တၢ်ဟးထီၣ်က့ၤလီၤ ကိးဆၢကိးကတီၢ်ဒဲးန့ၣ် ပမ့ၢ်လဲၤတၢ်လၢကစၢ်ယ့ၣ်ၡူးခရံာ် လၢအပှ့ၤက့ၤပှၤန့ၣ် ကမ့ၢ်တၢ်စိတၢ်ကမီၤလၢပဝဲပတၢ်အိၣ်မူပူၤ လီၤဆီဒၣ်တၢ်ပကပလၢၢ်ဘၣ်လၢ ပအိၣ်လၢကစၢ်ယွၤအမဲာ်ညါ, ကစၢ်ယွၤအိၣ်ဒီးပှၤ, ဒီးပကပလၢၢ်ဘၣ်တၢ်စိတၢ်ကမီၤစ့ၢ်ကီးလၢ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤစ့ၢ်ကီးန့ၣ် ကပှဲၤဒီးအသူးအသ့ၣ်အလၤကပီၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးမုၢ်ဟါဒီးဆၢကတီၢ်နၣ်ရံၣ်အံၤ လၢပကစၢ်ယ့ၣ်ၡူးခရံာ် လၢအကတူၢ်သံသးလၢပဂီၢ်လၢသ့ၣ်ဖျၢၣ်ထူၣ်စုညါလိၤဝဲအံၤန့ၣ် တမ့ၢ်တၢ်တဲမုာ်နၢ်ဘၣ်. မ့ၢ်တၢ်မ့ၢ်တၢ်တီ, ဒီးမ့ၢ်တၢ်နီၢ်နီၢ်တခါ လၢကစၢ်ယ့ၣ်ၡူးခရံာ် ဟဲဒီးပှ့ၤက့ၤပှၤ ဒီးတူၢ်သံသးလၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤ, ဒ်သိးပတၢ်ဒဲးဘးသ့ၣ်တဖၣ် ကဘၣ်တၢ်သ့စီကွံာ်, ဒီးပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢ အဝဲဟ့ၣ်န့ၢ်သါန့ၢ်ဝဲအသိးန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ ပလၢၢ်ဘၣ်တၢ်စိတၢ်ကမီၤ လၢပတၢ်အိၣ်မူပူၤကိးဒံနီၢ်ဒဲး, ဖဲပဘူၣ်ထီၣ်ဘါထီၣ်ကစၢ်ယွၤတဘျီလၢ်လၢ်လၢပတၢ်အိၣ်မူပူၤကိးဒံနီၢ်ဒဲးစ့ၢ်ကီးန့ၣ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်အကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဒဲးတက့ၢ်. တၢ်ဘျုး. ပစံးဘျုးဘၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲလၢလုၢ်အီၣ်လုၢ်အီပှၤ ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်အကလုၢ်ကထါအဃိန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်လၢ သးစၢ်တၢ်သးဝံၣ် ကအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပကလိၣ်ထီၣ်ဆိတၢ်မၤဘူၣ်န့ၣ်လီၤ. ပလုၢ်ထီၣ်တၢ်မၤဘူၣ်, ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်မးလၢပတၢ်အိၣ်မူအပူၤ, ကစၢ်လုၢ်အီၣ်လုၢ်အီပှၤ, ကစၢ်ဒုးကူဒုးသိးပှၤ, ကစၢ်ဟ့ၣ်ပှၤကျိာ်ဖိစ့ဖိဒ်သိးပကသူစွဲအီၤအသိးန့ၣ်, တဘျီအံၤလၢပတၢ်ဟဲဘူၣ်ထီၣ်ဘါထီၣ်ကစၢ်တဘျီညါအံၤ, ပဟဲဒီးဟ့ၣ်ဆၢက့ၤကစၢ်လၢတၢ်မၤဘူၣ်ဖိသ့ၣ်တဖၣ်တဆံးတက့ၢ်န့ၣ်လီၤ. ကစၢ်ကတူၢ်လိာ်အီၤဒီးသူၣ်လၢ်ဘၣ်အီၤလၢကစၢ်ဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်တက့ၢ်. ဒီးဆိၣ်ဂ့ၤဘၣ်ဆူဖိလၢဟဲဒၣ်ကီခီဒဲး ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်, သးကညီၤဆိၣ်ဂ့ၤဒီးမၤစၢၤလၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပတၢ်မၤဘူၣ်, ဆိၣ်ဂ့ၤဘၣ်ပသးပ့ၤနီၣ်ခိၣ်တဂၤဒီးကိးဒံကနီၢ်ဂၤဒဲး, လၢခရံာ်မ့ၢ်တက့ၢ် တၢ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. လီၤ. ပစံးဘျုးဘၣ်ပဒီပုၢ်ဝဲၢ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢသးဝံၣ်န့ၢ်ပှၤတၢ်န့ၣ်လီၤ. အခဲအံၤ လၢခံကတၢၢ်န့ၣ် ပသရၣ်မုၣ်မူဒါနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်န့ၢ်ပှၤတၢ်, တချုးလၢပဃ့ဘါထုကဖၣ်တၢ်န့ၣ် တချုးပဃ့ဘါထုကဖၣ်န့ၣ် ကအိၣ်ဒီးတၢ်ဘိးဘၣ်သ့ၣ်ညါ တဘျီဃီဃုာ်ဒီးတၢ်ထုကဖၣ်အဂ့ၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပစံးဘျုးဘၣ်ယွၤ လၢပအိၣ်ဒီးပသရၣ်သရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲ လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ဒီးဆှၢပှၤလၢကစၢ်ယွၤအခီၣ်ထံးမဲာ်ညါအဃိသတးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသရိာ်အပူၤမ့ၢ်ဂ့ၤ, လၢ Zoom မ့ၢ်ဂ့ၤ, ဒီး YouTube သ့ၣ်တဖၣ် ပဆၢဂ့ၤဆၢဝါဘၣ်က့ၤ သုကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ခီမ့ၢ်စ့ၢ်တနံၤဒ်သိးအံၤန့ၣ် ပှၤလၢကပၢၤန့ၢ်ပှၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်ပုၢ်ဒ့မုၣ် ဆၢဒိၣ်ဖီ, ဒီးတၢ်ကစီၣ်န့ၣ် ကမ့ၢ်ဝဲဒၣ်ပတံၤသရၣ် Diamond, ဒီးတၢ်ထုကဖၣ်န့ၣ် ကမ့ၢ်ဝဲဒၣ်ပသရၣ်ဟ့ၣ်သါန့ၣ်လီၤ. ဒီးတၢ်ထုကဖၣ်အဂ့ၢ်အီၤန့ၣ် ပကသ့ၣ်နီၣ်ဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မးသ့ၣ်တဖၣ်, အညါနီၢ်ဝါမိၢ်ဒီးဟံၣ်ဖိဃီဖိမ့ၢ်ဂ့ၤ, အတံၤတတါဒီးဟံၣ်ဖိဃီဖိသ့ၣ်တဖၣ်, ဒီးသရၣ်ဒိၣ်လၢၢ်ကစၢၢ်ထူအမၢဒီးဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, အညါအဲၣ်ထံကီၢ်မိၢ်သ့ၣ်တဖၣ် ပကသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်, ဒီးပှၤဘၣ်မိၣ်ဘၣ်မးအဂုၤအဂၤဒုးအိၣ်ဝဲဒၣ်အါမးဒ်လၢပထံလီၢ်ကီၢ်ပူၤ သးသမူသ့ၣ်တဖၣ်ဘၣ်လီၤမၢ်အိၣ်ဝဲ, ဒီးဟံၣ်ဖိဃီဖိတနီၤဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်မိၣ်ဘၣ်မးအိၣ်စ့ၢ်ကီးဝဲ, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးပထံကီၢ်တၢ်အိၣ်သး ထံရူၢ်ကီၢ်သဲးအတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် ပသ့ၣ်ညါကိးဂၤဒဲးလီၤ. အဃိသတးန့ၣ် လၢတၢ်အိၣ်သးသ့ၣ်တဖၣ်အံၤအဖီခိၣ် တၢ်လၢပသ့တမံၤအီၤန့ၣ် မ့ၢ်ဒၣ်တၢ်ထုကဖၣ်လီၤ. အဃိသတးဒီး ပကအါထီၣ်လၢတၢ်ထုကဖၣ်, လၢတၢ်ထုကဖၣ်တပယူာ်ဃီ, ဒီးပကဟ့ၣ်လီၤအးလီၤက့ၤပတၢ်အိၣ်မူခဲလၢာ်လၢကစၢ်ယွၤအစုပူၤ ဒ်သိးဒီးကစၢ်ယွၤကကျဲၤက့ၤတၢ်လၢပထံကီၢ်တဘ့ၣ်ညါအံၤအဂီၢ်န့ၣ် ပကဘါထုကဖၣ်သကိးစ့ၢ်ကီးန့ၣ်တက့ၢ်. ဒီးတနွံညါအံၤမုၢ်ယဲၢ်နံၤ မ့ၢ်ဝဲဒၣ်လါထီၣ်အနွံ, ဒီးပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တမုာ်ထူၣ်အတၢ်ရဲၣ်တၢ်ကျဲၤန့ၣ်လီၤ. အဃိသတး ပကအးလီၤဆိလၢကစၢ်ယွၤအစုပူၤ, ဒီးပကဘါထုကဖၣ်လၢတၢ်ရဲၣ်တၢ်ကျဲၤတမံၤအံၤအဂီၢ်စ့ၢ်ကီးန့ၣ်တက့ၢ်. ဒီးခီမ့ၢ်စ့ၢ်အတၢ်ရဲၣ်တၢ်ကျဲၤ ဒီးပှၤလၢကဘၣ်မူဘၣ်ဒါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ, ဒီးဒ်သးစီဆှံထိးဘၣ်သရၣ်မုၣ်အသိးန့ၣ် အဝဲကဘါထုကဖၣ်န့ၣ်လီၤ. တၢ်ဘျုး ခဲအံၤ ပှၤလၢကဃ့ဘါထုကဖၣ်န့ၢ်ပှၤတၢ်န့ၣ် မ့ၢ်ဝဲပသရၣ်မုၣ်မူဒါန့ၣ်လီၤ. ဒီးအဆိပကသးဝံၣ်တၢ်ထုကဖၣ်တၢ်သးဝံၣ် မ့ၢ်ဝံၤဒီးပသရၣ်မုၣ်ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်အိၣ်, ဒီးမ့ၢ်ဝံၤဒီးပသရၣ်ဒိၣ် အဲၣ်လီၤလၢနီၢ်ကစၢ်ဒၣ်ဝဲ ကဆိၣ်ဂ့ၤပျၢ်န့ၢ်ပှၤတၢ်န့ၣ်လီၤ.ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ သုတၢ်လၢပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ကစၢ်သးဘိယွၤဆှၢခီဖျိပှၤ လီၤလိၢ်လီၤလးလီၤ. လၢဆၢကတီၢ်ကိးဂီၤကီခဲ အဆၢကတီၢ်သနာ်က့ဒီး ကစၢ်အဲၣ်ပှၤ, ကစၢ်ဆိၣ်ဂ့ၤပှၤ, ကစၢ်တဒုးတ့ၢ်ပှၤလၢတၢ်ဟးဂူာ်ဟးဂီၤဒံးဘၣ်, တၢ်လီၤမုၢ်လီၤမၢ်ဒံးဘၣ်, ဒီးဒိးအါန့ၢ်ပန့ၢ်ဘၣ်ဒံးတၢ်ဆၢကတီၢ် တၢ်ခွဲးတၢ်ယာ် တၢ်သဘျ့လၢပပှဲၤလၢပရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤသ့ဝဲအဃိ တၢ်ဘျုးဒိၣ်မးလီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးအဒိၣ်အါကစၢ်ယွၤဆိၣ်ဂ့ၤပတၢ်အိၣ်ဖှိၣ်တဖှိၣ်ညါအံၤ, ဒီးကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပှဲၤတၢ်သဘျ့, ဒီးပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤလၢ တကတီၢ်ဘၣ်တကတီၢ် လီၤဆီဒၣ်တၢ်လၢအသီ 40 တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ် ဘူးထီၣ်လၢကဝံၤဝဲဒၣ်လံအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, မ်ကစၢ်မံၤကဘၣ်တၢ်စံးထီၣ်ပတြၢၤက့ၤအီၤန့ၣ်တက့ၢ်. ကစၢ်ယွၤဆိၣ်ဂ့ၤက့ၤပတၢ်အိၣ်ဖှိၣ်အံၤ ဒီးကစၢ်ယွၤအိၣ်ဒီးပှၤ, ဒီးကစၢ်ယွၤဆှၢခီဖျိပှၤ လၢတၢ်ရဲၣ်တၢ်ကျဲၤ, တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတမံၤဘၣ်တမံၤ, ကစၢ်ယွၤအိၣ်ဒီးပှၤဒီးတၢ်ခဲလၢာ်လဲၤဘၣ်အသးဂ့ၤဂ့ၤဘၣ်ဘၣ်, ဒီးပစံးဘျုးက့ၤကစၢ်ယွၤန့ၣ်လီၤ. ဒီးအဒိၣ်အါန့ၣ်ကစၢ်သးဘိယွၤ ပစံးဘျုးက့ၤနၤ ဘူးကတၢၢ်စးထီၣ်လၢလါ February ထီၣ် 1 သီ, ဒီးလီၤတုၤလၢတနံၤညါအံၤလါအကတၢၢ်, ဒီးပသ့ၣ်ညါလၢပှဲၤထီၣ် 2 လါအတီၢ်ပူၤ, ပအိၣ်ဒီးတၢ်ကိၢ်တၢ်ဂီၤ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုး, ခီဖျိလၢသုးမီၤစိရိၤတဖုညါအံၤ အတၢ်ဟူးတၢ်ဂဲၤသ့ၣ်တဖၣ်အဃိန့ၣ်လီၤ. ဘၣ်ဆၣ်ဒ်ပမ့ၢ်ပှၤစူၢ်က့ၤနာ်က့ၤနၤအသိးန့ၣ်ဒီး, ပဃ့သကွံာ်ကညးတၢ်ဆူကစၢ်သးဘိယွၤ, ဒီးကစၢ်ယွၤဒိကနၣ်ပတၢ်ထုကဖၣ်, ဒီးဒုးလဲၤခီဖျိပှၤတၢ်သ့ၣ်တဖၣ်အံၤ, ပခီဖျိအသ့မ့ၢ်လၢနဘျုးနဖှိၣ်အဃိဒီး, တုၤလၢတနံၤညါအံၤအဃိဒီး ပၢ်ဧၢ, တၢ်ဘျုးဒိၣ်မးလီၤ. မ်နမံၤကဘၣ်တၢ်စံးထီၣ်ပတြၢၤအစိၤဃၣ်န့ၣ်တက့ၢ်. လၢမုၢ်ဟါဒီးကတီၢ်နၣ်ရံၣ်ဝဲအံၤန့ၣ် ပန့ၢ်ဘၣ်တၢ်ဆၢကတီၢ်ကဒီး, ဒီးပဟဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, ဒီးပနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးကဲထီၣ်သးအတၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ်န့ၣ်လီၤ. ဒီးတကးဘၣ်ကစၢ်သးဘိယွၤကဆိၣ်ဂ့ၤက့ၤ ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါဃုာ်ဒီးဟံၣ်ဖိဃီဖိ, ဒူၣ်ဖိထၢဖိစ့ၢ်ကီးလၢတၢ်သးခုကစီၣ်အတၢ်ဖံးတၢ်မၤအပူၤ, အိၣ်ဆူၣ်အိၣ်ချ့ပှဲၤဒီးဂံၢ်ဘါန့ၣ်တက့ၢ်. ဒီးဒိၣ်အါကစၢ်သးဘိယွၤကဆိၣ်ဂ့ၤက့ၤ လီၤဆီဒၣ်တၢ်, ကစၢ်ကကွၢ်ကပာ်ကွံာ် ယတၢ်ဂံၢ်စၢ်ဘါစၢ် ယတၢ်ဒဲးတူၢ်ဒဲးဘး, ဒီးပဝဲကိးဂၤဒဲးလၢပစုလီၢ်ခိၣ်လၢမုၢ်တဟါညါအံၤ, ပတၢ်ဂံၢ်စၢ်ဘါစၢ် ဒီးအိၣ်ဒီးပှၤခဲလၢာ်တဂၤတမံၤတဂၤတမံၤ, ဒီးသးကညီၤက့ၤပှၤဒီးတူၢ်လိာ်က့ၤပတၢ်ထုကဖၣ်, ဒီးယနီၢ်ကစၢ်ဒၣ်ယဲယဆှၢထီၣ်အီၤအံၤ ဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. ကစၢ်သးဘိယွၤဧၢ, လီၤဆီဒၣ်တၢ်လၢဆၢကတီၢ်ခဲအံၤန့ၣ် ပအိၣ်ဘၣ်လၢထံကီၢ်တဘ့ၣ်ညါအံၤအပူၤ, ဒီးပဝဲဒၣ်ထံဖိကီၢ်ဖိ နပှၤဂီၢ်မုၢ်သ့ၣ်တဖၣ် ဘၣ်အိၣ်မူလဲၤခီဖျိကွၢ်ဆၢၣ်မဲာ် တၢ်ကီတၢ်ခဲတၢ်ဘၣ်ကိၢ်ဘၣ်ဂီၤတခါအံၤ, ခီဖျိလၢသုးမုၢ်စိရိၤတဖုအံၤ အတၢ်ဟူးတၢ်ဂဲၤအဃိန့ၣ်ဒီး, ဘၣ်ဆၣ်သနာ်က့ဒီးပသ့ၣ်ညါလၢ ကစၢ်ယွၤမ့ၢ်ကစၢ်လၢသ့တၢ်လၢာ်လီၤ. အိၣ်ဒီးတၢ်စိတၢ်ကမီၤ, တၢ်လၢနမၤတသ့န့ၣ်တအိၣ်ဘၣ်နီတမံၤဘၣ်. တၢ်ခဲလၢာ်ဒီးပဒိးအးလီၤလၢနစုပူၤန့ၣ်လီၤ. နကသုးကျဲၤကတဲာ်ကတီၤက့ၤ ထံကီၢ်တဘ့ၣ်အံၤ တၢ်ဘၣ်လီၢ်ဘၣ်စးကအိၣ်က့ၤဝဲ ဒ်လၢအပူၤကွံာ်အသိး, တခါလၢအလီၢ်ကျဲသနၢၣ်ဒၣ်ဝဲ ကသ့အဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤန့ၣ်လီၤ. မ့မ့ၢ်လၢပှၤကညီအမဲာ်တၢ်ကွၢ် ပကဆၢတဲာ်ဒီးပကစံၣ်ညီၣ်ဒၣ်ပဝဲ တမ့ၢ်တၢ်လၢအညီဘၣ်. အဃိဒီးပအးလီၤထံကီၢ်တၢ်အိၣ်သးအံၤခဲလၢာ်လၢနစုပူၤ, ဒီးနကသုးကျဲၤကတဲာ်ကတီၤက့ၤ ဒ်နမ့ၢ်တၢ်ဘၣ်တ့ခဲလၢာ်အကစၢ်, ဒီးတၢ်ခဲလၢာ်န့ၣ်အိၣ်လၢနစုညါသးအဖီလာ်န့ၣ်လီၤ. အဃိဒီးပဃ့ကညးကစၢ်သးဘိယွၤလၢကသးကညီၤက့ၤ ပဝဲဒၣ်နပှၤဂီၢ်မုၢ်သ့ၣ်တဖၣ်, နကကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ်ဒီး သးကညီၤက့ၤပှၤ, ဒီးဒုးထူၣ်ဖျဲးထီၣ်ကွံာ်ပှၤလၢ တၢ်သုးမီၤစိရိၤတဖုညါအံၤအတၢ်မၤအၢမၤနး အဖီလာ် လၢဆိချ့ကသ့န့ၣ်မၤစၢၤဘၣ်ပှၤန့ၣ်တက့ၢ်. ဒီးဒိၣ်အါကစၢ်သးဘိယွၤဧၢ, အဝဲသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ တထံၣ်သ့ၣ်ညါနၤလၢနမ့ၢ်တၢ်အုၣ်က့ၤခီၣ်က့ၤကစၢ်ဘၣ်, ဘၣ်ဆၣ်မ့ၢ်နစုအတၢ်ဘၣ်တ့လီၤ. ဒီးအဝဲသ့ၣ်တဖၣ်န့ၣ် အသးသမူန့ၣ်အိၣ်လၢနစုပူၤလီၤ. နမ့ၢ်ဒုးမူအီၤဒီးမူဝဲလီၤ. နမ့ၢ်တဒုးမူဒီးမူစ့ၢ်ကီးတသ့ဘၣ်. ဒီးပအးလီၤအဝဲသ့ၣ်တဖၣ်လၢနစုပူၤလီၤ. ဆၢကတီၢ်နၣ်ရံၣ်ခဲအံၤဒုး ပသ့ၣ်ညါဘၣ်လၢအဝဲသ့ၣ် အိၣ်ဒီးတၢ်ကူၣ်အၢကူၣ်သီအမျိုးမျိုးအကလုာ်ကလုာ် လၢမုၢ်ဆါလၢမုၢ်နၤလီၤ. မၤအၢမၤသီတၢ် ဒ်အဲၣ်ဒိးမၤဝဲဒၣ်အသိးန့ၣ်လီၤ. ဘၣ်ဆၣ်ပမၤတၢ်မနုၤမးတဘၣ်ဘၣ်. ပအးလီၤအဝဲသ့ၣ်တဖၣ်လၢကစၢ်သးဘိယွၤအစုပူၤန့ၣ်လီၤ. ကယဲၢ်မ့ၢ်အတၢ်ကူၣ်အၢကူၣ်သီ လၢအတဂ့ၤတဝါသ့ၣ်တဖၣ် လၢဟးခးလီၤတၢ်လၢကဘီယူၤမ့ၢ်ဂ့ၤ, ဒီးတၢ်ကူၣ်အၢသီလၢအဂုၤအဂၤသ့ၣ်တဖၣ် လၢဟးဖီၣ်နါစိၤတၢ်မ့ၢ်ဂ့ၤ, ဟးဒိတၢ်တီၢ်တၢ်မ့ၢ်ဂ့ၤ, မၤတၢ်အၢတၢ်သီဒ်လဲၣ်ဒ်လဲၣ်န့ၣ် ကစၢ်ဧၢ, အိၣ်သဒၢလၢနမဲာ်တသ့ဘၣ်. ပဒိးအးလီၤလၢကစၢ်သးဘိယွၤအစုပူၤ, ကယဲၢ်မ့ၢ်တၢ်ကူၣ်အၢကူၣ်သီသ့ၣ်တဖၣ်ခဲလၢာ်ခဲဆ့အံၤ, ကစၢ်ကဒုးအိၣ်ကတီၢ်ကွံာ် လၢကစၢ်ယွၤအစိကမီၤလီၤလိၢ်လီၤလး ကမၤတၢ်ကသ့အဂီၢ်န့ၣ် မၤစၢၤဘၣ်က့ၤပှၤန့ၣ်တက့ၢ်. ဒီးအဝဲသ့ၣ်တဖၣ်အံၤန့ၣ် ပအးလီၤလၢနစုပူၤ လၢနကလဲလိာ်ဃာ်လိာ်က့ၤအသူၣ်အသး ဖဲလၢတၢ်ဆၢကတီၢ်အိၣ်ဒံးဒီး အဝဲသ့ၣ်တဖၣ်ကမ့ၢ်ပှၤလၢပီၢ်ယၢ်လီၤက့ၤအသး ထံၣ်လီၤက့ၤတၢ်ဂံၢ်စၢ်ဘါစၢ်, ဒီးပီၢ်ယၢ်လီၤက့ၤသး ဖဲလၢတၢ်ဆၢကတီၢ်အိၣ်ဒံးကသ့န့ၣ် ပလိၣ်ဘၣ်နတၢ်မၤစၢၤ, ဒီးနကဃၣ်လိာ်က့ၤအဝဲသ့ၣ်တဖၣ်အသူၣ်အသး လၢအကိၢ်ဒံးလၢၢ်အသိးန့ၣ် ကစၢ်ယွၤကမၤကပူၤလီၤဒ်တၢ်ညၣ်အသိး, ကစၢ်ယွၤကဆီတလဲကွံာ်အသူၣ်အသးခံသ့ၣ်တဖၣ်အံၤ, ဒီးကပှဲၤက့ၤဒီးတၢ်သူၣ်ကညီၤသးကညီၤ, ဒီးကသးကညီၤဘၣ်က့ၤထံဖိကီၢ်ဖိသ့ၣ်တဖၣ် ကသ့အဂီၢ်န့ၣ် ပၢ်ဧၢ ပလိၣ်ဘၣ်နတၢ်မၤစၢၤ, ဒီးပအးလီၤလၢနစုပူၤလီၤ. ပှၤလၢအမၤတၢ်သ့မ့ၢ်ဒၣ်ထဲကစၢ်တဂၤဧိၤလီၤ. ပဃ့ကညးနၤလၢပသးဒီဖျၢၣ် လၢနကသးကညီၤ, ဒီးကတဲာ်ကတီၤက့ၤ တၢ်ဘၣ်လီၢ်ဘၣ်စးကအိၣ်က့ၤဝဲအဂီၢ်န့ၣ် မ့ၢ်ပတၢ်ဆၢဃ့ကညးနၤ ဒီးဒိးအးလီၤလၢနစုပူၤန့ၣ်လီၤ. ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်, ဒီးလါလၢအကဟဲ 4 လါလၢဘဲလၢကထီၣ်အံၤစ့ၢ်ကီး တၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ပှၤလၢအသ့ၣ်ညါဆိတၢ်လၢအကမၤအသးမ့ၢ်ဒၣ်ထဲကစၢ်တဂၤဧိၤလီၤ. ပဒိးအးလီၤပသးလၢလၢာ်ဆ့ဆ့လၢကစၢ်အစုပူၤ လၢကစၢ်ကစိာ်ခီကဒီးပှၤ လါလၢကဟဲအံၤ ပကလဲၤခီဖျိဘၣ်ကဒီးဂ့ၤဂ့ၤကလဲာ် လၢကစၢ်အဘျုးအဖှိၣ်တၢ်ဆိၣ်ဂ့ၤ, ကစၢ်ကမ့ၢ်ပတၢ်ပူၤဖျဲးဒီသဒၢဂ့ၤကတၢၢ်လၢပဂီၢ်န့ၣ် မၤစၢၤပှၤ, ဒီးအိၣ်ပှၤကဟုဘံၣ်ကယာ်ဘၢက့ၤပှၤ လၢနဒံစ့ကဒုဖီလာ် လၢပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. ဒီးကစၢ်ယွၤကဟုဘံၣ်ကယာ်ဘၢစ့ၢ်ကီး ပခရံာ်တၢ်အိၣ်ဖှိၣ်ကိးဖှိၣ်ဒဲး လၢအသူၣ်လီၤအသးလၢ ဝ့ၢ်တဝ့ၢ်ညါအံၤအပူၤခဲလၢာ်ခဲဆ့ ကပူၤဖျဲးဒီးမုၣ်ကီၤလံၢ်ဒုၣ်ဒါ တၢ်ကူၣ်အၢကူၣ်သီ တၢ်မၤပျံၤမၤဖုးသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး ကစၢ်ယွၤကဒီသဒၢစ့ၢ်ကီးပှၤန့ၣ်တက့ၢ်. ကစၢ်သးဘိယွၤဧၢ, ပဃ့တၢ်အံၤဒီး ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပှၤလၢအဘၣ်မိၢ်ဘၣ်မးသ့ၣ်တဖၣ် ဟံၣ်ဖိဃီဖိလၢလဲၤပူၤကွံာ်သ့ၣ်တဖၣ်လီၤ. ပဆၢဂ့ၤက့ၤအဝဲသ့ၣ်လၢတၢ်ထုကဖၣ်, ကစၢ်ယွၤကမၤမုာ်က့ၤအသး, ကစၢ်ယွၤကဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ် လၢသးသမူတၢ်လဲၤဆူညါ, ဒီးကဒိးအးလီၤသးလၢကစၢ်သးဘိယွၤအစုပူၤလၢာ်လၢာ်ဆ့ဆ့, ကဒိးန့ၢ်တၢ်ဂံၢ်ဘါလၢယွၤအအိၣ် လၢဟဲခီဖျိလၢကစၢ်သးဘိယွၤကသ့န့ၣ်မၤစၢၤက့ၤ, ဒီးဆိၣ်ဂ့ၤက့ၤဘၣ်စ့ၢ်ကီးအဝဲသ့ၣ်တဖၣ် ဒီးမၤမုာ်က့ၤအဝဲသ့ၣ်တဖၣ်အသူၣ်အသးန့ၣ်တက့ၢ်. ဒီးဒိးအါ ပှၤလၢဘၣ်ကီဘၣ်ခဲ ခဲအံၤဘၣ်ဃ့ၢ်ဘၣ်စံး ပပှၤကလုာ်ပှၤကညီသ့ၣ်တဖၣ် အဝဲသ့ၣ်တဖၣ်န့ၣ် ဘၣ်ဃ့ၢ်ဘၣ်စံးလၢဒုၣ်ဒါ ကျိချံမျိာ်သၣ်သ့ၣ်တဖၣ်အဃိ အဝဲသ့ၣ်တဖၣ်ဘၣ်ဟးအိၣ်ခူသူၣ် ဘၣ်ဟးအိၣ်သဒၢ ဒီးဘၣ်ဃ့ၢ်ဘၣ်စံးလီၤ. ကစၢ်ယွၤဧၢ, နကဒီသဒၢက့ၤအဝဲသ့ၣ်တဖၣ် လၢကျိချံမျိာ်သၣ်တၢ်ဘၣ်ဒိဘၣ်ထံးခဲလၢာ်ခဲဆ့, နကဟုဘံၣ်ကယာ်ဘၢက့ၤအဝဲသ့ၣ်တဖၣ်န့ၣ်တက့ၢ်. ပတထံၣ်သ့ၣ်ညါဘၣ် ကစၢ်ယွၤသ့ၣ်ညါခဲလၢာ်ခဲဆ့လီၤ. ကစၢ်ယွၤကအံးလီၤကွၢ်လီၤက့ၤပပှၤကလုာ်ကညီ လၢအိၣ်လၢတၢ်လီၢ်သကုၤဆးဒးလၢသုးက့ကိးဘ့ၣ်ဒဲး, ကစၢ်ယွၤကဒီသဒၢဝဲသ့ၣ်ဒီးကဟုဘံၣ်ကယာ်ဘၢက့ၤဝဲသ့ၣ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤက့ၤပပှၤကလုာ် ခိၣ်နၢ်သ့ၣ်တဖၣ် သိၣ်ဒူသ့ၣ်တဖၣ် လၢအစိာ်စုကဝဲၤကိးဒံကိးနီၢ်ဂၤဒဲး ဆၢထၢၣ်တ့ၢ်လၢထံကီၢ်ဒီးပှၤကလုာ်အဂီၢ်အသိးန့ၣ်ဒီး ကစၢ်ယွၤကဟ့ၣ်အဝဲသ့ၣ်တၢ်ဂံၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကူၣ်သ့လၢဟဲခီဖျိလၢကစၢ်ယွၤ, ဒီးအဝဲသ့ၣ်တဖၣ်ကပာ်ကစၢ်ယွၤလၢနီၣ်ဂံၢ်တၢ လၢတၢ်ဖံးတၢ်မၤတမံၤဘၣ်တမံၤအပူၤ, ဒီးကလဲၤတၢ်လၢကစၢ်ယွၤအဂံၢ်ဘါ, ဒီးဖဲကွၢ်ဆၢၣ်မဲာ်ဒီးဒုၣ်ဒါတဘျီလၢ်လၢ်န့ၣ် ကစၢ်ယွၤဧၢ နကအိၣ်ဒီးအီၤ ဒ်နအိၣ်ဒီးစီၤဒၤဝံးအသိးမၤနၢၤကွံာ်ဒုၣ်ဒါဒီးနကအိၣ်ဒီးအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်စ့ၢ်ကီးကမၤနၢၤကွံာ်ဒုၣ်ဒါလၢနစိနကမီၤ လၢနဂံၢ်နဘါအဃိကသ့န့ၣ် အိၣ်ဒီးမၤစၢၤဘၣ်စ့ၢ်ကီး ပှၤကလုာ်ကညီသ့ၣ်တဖၣ် သိၣ်ဒူသ့ၣ်တဖၣ် သုးဖိသံၣ်ဖိသ့ၣ်တဖၣ်ခဲလၢာ်ခဲဆ့ လၢတၢ်ခီၣ်ဆၢဒုၣ်ဒါအပူၤန့ၣ် ကစၢ်ယွၤကဒီသဒၢဝဲသ့ၣ်, ကစၢ်ယွၤကအိၣ်ဒီးအဝဲသ့ၣ် ကဟုဘံၣ်ကယာ်ဘၢစ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤအိၣ်လၢမူခိၣ်ဧၢ, ပသ့ၣ်နီၣ်ဘၣ်ဒ်စ့ၢ်ကီး ပှၤလၢလိၣ်ဘၣ်ကစၢ်ယွၤအတၢ်မၤစၢၤ လၢပှၤလၢအဂံၢ်စၢ်ဘါစၢ်သ့ၣ်တဖၣ်လၢနီၢ်ခိတနီၤလၢနီၢ်သး, ကစၢ်ယွၤကဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်တဖၣ် ကဒိးန့ၢ်သးအဂံၢ်ဘါ နီၢ်ခိအဂံၢ်ဘါ လၢလၢပှဲၤပှဲၤန့ၣ်တက့ၢ်. ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်, အိၣ်တနီၤအိၣ်လၢတၢ်ဆါဟံၣ်, တနီၤအိၣ်လၢဟံၣ်လၢဃီ, ဒီးတၢ်ဆါသ့ၣ်တဖၣ်တဒ်သိးလိာ်အသးဘၣ်. ပှၤလၢအဘၣ်န့ၣ် စုယိၤသွ့တိသ့ၣ်တဖၣ်မ့ၢ်ဂ့ၤ, စုဆါခီၣ်ဆါမ့ၢ်ဂ့ၤ, ခဲစၢၣ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ကလ့ၢ်တၢ်ဆါမ့ၢ်ဂ့ၤ, ပှၤလၢအိၣ်လၢတၢ်ဘၣ်ဒိဘၣ်ထံးသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအိၣ်လၢတၢ်ဆါအကလုာ်ကလုာ်လၢကလံၤဖၠးအီၤသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့ ကစၢ်ယွၤကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ် ကသံၣ်ကသီလၢအိၣ်ဝဲအီၣ်ဝဲဆဲးဝဲ ကဘၣ်လိာ်ဖိးဒ့ ဒီးကဒိးန့ၢ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဃ့သကွံၢ်ကညးတၢ်လၢကစၢ်သးဘိယွၤ လၢမုၢ်ဟါဒီးကတီၢ်နၣ်ရံၣ်ဝဲအံၤ ပသ့ၣ်နီၣ်ဘၣ်စ့ၢ်ကီး မုၢ်ယဲၢ်နံၤခဲကအိၣ်ဒီး ပတၢ်အိၣ်ဖှိၣ် အိၣ်ဒီးတၢ်ဒုၣ်တၢ်အီၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့ကလဲၤအသးလၢအဂ့ၤဝီ ဘၣ်လီၤဘၣ်စးဘၣ်ဘျိးဘၣ်ဒါ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တခါဘၣ်တခါ ဒီးတကးဘၣ်ပတၢ်အိၣ်ဖှိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢဒီပြၢမ့ၢ်ဂ့ၤ, လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်မ့ၢ်ဂ့ၤ, ဒီးတနွံညါအံၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢမုၢ်အိၣ်ဘှံးနံၤစီဆှံမ့ၢ်ဂ့ၤ, တၢ်ခဲလၢာ်ခဲဆ့ကလဲၤအသးလၢအဂ့ၤအဝီ လၢကစၢ်အလၤကပီၤအဂီၢ်ကသ့န့ၣ် မၤစၢၤဘၣ် ဒီးအိၣ်ပိာ်မၤစၢၤက့ၤ ပှၤဒီးမ့ၢ်ပတၢ်ဃ့ဆိကစၢ်ဒီးဒိးအးလီၤဆိလၢကစၢ်သးဘိယွၤအစုပူၤစ့ၢ်ကီးန့ၣ်လီၤ. ဒီးလၢမုၢ်ဟါဒီးကတီၢ်နၣ်ရံၣ်ဝဲအံၤစ့ၢ်ကီး ပဝဲဒၣ်ယွၤအပှၤဂီၢ်မုၢ် လၢအဟဲထီၣ်လၢကစၢ်အခီၣ်ထံးမဲာ်ညါကိးဂၤဒဲး ပဟဲဒ်ပမ့ၢ်ပှၤဂံၢ်စၢ်ဘါစၢ်, ဒီးပတၢ်လိၣ်စ့ၢ်ကီးကအိၣ်တဂၤတမံၤတဂၤတမံၤန့ၣ်လီၤ. ပဃ့လၢကစၢ်သးဘိယွၤကမၤလၢပှဲၤက့ၤ တၢ်လၢအလိၣ်ဒီးပှၤသ့ၣ်တဖၣ် ဒ်တၢ်ဘၣ်ကစၢ်သး, ဒီးကစၢ်ယွၤကဒီသဒၢက့ၤပှၤ မုၢ်နံၤမုၢ်သီလၢပကဘၣ်လဲၤခီဖျိအဆူမဲာ်ညါခီ, ကစၢ်ယွၤကအိၣ်ပှဲၤကဟုဘံၣ်ကယာ်ဘၢက့ၤပှၤ, ဒီးကစၢ်ယွၤကစိာ်ခီကဒီးပှၤ ပကလဲၤခီဖျိဘၣ်ကဒီးလါလၢအကဟဲသ့ၣ်တဖၣ်ဂ့ၤဂ့ၤကလဲာ်, မ့ၢ်ပတၢ်ဃ့ထုကဖၣ်ဒီးဒိးအးလီၤသကိးလိာ်ပသးလၢကစၢ်အစုပူၤ, ဒီးကစၢ်ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲးလၢမုၢ်တဟါညါအံၤ, ပမ့ၢ်ဟဲထဲဆံးယၤခီနာ်က့ ပက့ၤလီၤ, ပကပှဲၤဒီးကစၢ်ယွၤအကလုၢ်ကထါလၢပနၢ်ဟူတ့ၢ်အီၤ, ဒီးကမ့ၢ်တၢ်လၢအမၤမံမၤမုာ်က့ၤပသး, ခီဖျိလၢခရံာ်အဃိန့ၣ်ဒီး ပဒိးန့ၢ်ဘၣ်က့ၤတၢ်ထူၣ်ဖျဲး, ဒီးပလဲၤဆူပၢ်အအိၣ်သ့, သ့န့ၢ်မၤစၢၤက့ၤပှၤ, ဒီးဆိၣ်ဂ့ၤက့ၤပှၤကိးဂၤဒဲးလၢပဟဲလၢမုၢ်တဟါညါအံၤန့ၣ်တက့ၢ်. ပျၢ်ပှၤလၢပဂံၢ်စၢ်ဘါစၢ်, တူၢ်လိာ်ပတၢ်ထုကဖၣ်ဒီးတူၢ်လိာ်က့ၤပသးပနီၢ်ခိ, ဒ်တၢ်ဘၣ်နသး, ထဲလၢခရံာ်ကစၢ်မံၤပဃ့ဒီးပစံးဘျုးစံးထီၣ်ပတြၢၤနၤ, ဒီးပဒိးအးလီၤက့ၤပသးလၢာ်ဆ့လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပှၤကညီ, ဒီးမၤ ပကဝံသးစူၤဂဲၤဆၢထၢၣ်သကိးကိးဂၤဒဲး. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်တဟါညါအံၤ, ကစၢ်အဖိမုၣ်ဖိခွါ လၢအတီခိၣ်ရိၣ်မဲပဝဲသ့ၣ်တဖၣ်, ဒီးဆှၢပှၤ, ဒီးဒုးနၢ်ဟူပှၤကစၢ်ကလုၢ်ကထါ ထဲဒၣ်လၢခီဖျိခရံာ်န့ၣ် ပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ်ကစၢ်ယွၤ, ဒီးပအီၣ်ဘၣ်သကိးဝဲဒၣ် စီၢ်နီၤခိၣ်တမံၤဃီ, ဃုာ်ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်ပှၤမူခိၣ်ဖိသ့ၣ်တဖၣ်အံၤ, မ့ၢ်ဒၣ်လၢယွၤအတၢ်သုးတၢ်ကျဲၤခီဖျိလၢခရံာ်အဃိ ပစံးဘျုးကစၢ်ယွၤ, ဒီးပဆၢဂ့ၤဘၣ်စ့ၢ်ကီးသရၣ်ဒိၣ် ဒီးဟံၣ်ဖိဃီဖိ ဒီးတဟါညါအံၤပှၤလၢအမၤသကိးတၢ်ကိးဂၤဒဲးလၢအလီၢ်ကျဲသနၢၣ်ဒၣ်ဝဲ, တကးဒံးဘၣ်, ပအးလီၤဆိစ့ၢ်ကီးခဲမုၢ်ဆ့ၣ်တဟါ, ပှၤလၢကတီခိၣ်ရိၣ်မဲပှၤ, ပဝဲၢ်ခွါခိၣ် Diamond D မ့ၢ်ဂ့ၤ, ဒ်န့ၣ်အသိး ပပုၢ်ဒ့မုၣ်ဆၢဒိၣ်ဖီမ့ၢ်ဂ့ၤ, ဒီးပှၤလၢအကမၤသကိးတၢ်ခဲလၢာ်, ကစၢ်ယွၤနကကတိၤတၢ်ဒီးပဝဲသ့ၣ်တဖၣ်, ခီဖျိလၢအဝဲသ့ၣ်တဖၣ်ပလုၢ်ထီၣ်ဆိ, ဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤအဂီၢ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်ဒီသဒၢတၢ်, အတၢ်အံးထွဲကွၢ်ထွဲ, ဒီးအတၢ်ဃူတၢ်ဖိးလၢဟဲစိာ်န့ၢ်ပှၤအံၤ, ကလီၤဘၣ်လၢ ကစၢ်အပှၤဂီၢ်မုၢ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, လၢသရိာ်စိမိၤပူၤကိးဂၤဒဲးမ့ၢ်ဂ့ၤ, လၢ Zoom meeting သ့ၣ်တဖၣ်အပူၤမ့ၢ်ဂ့ၤ, လၢ YouTube channel ကိးဂၤဒဲးအပူၤမ့ၢ်ဂ့ၤ, အဒိၣ်ကတၢၢ်ဒ်လၢမူခိၣ်အသိးတၢ်ကမၤအသးလၢဟီၣ်ခိၣ်, ဒီးယွၤကမၤလၢထီၣ်ပတၢ်ဖံးတၢ်မၤပတၢ်ဆိကမိၣ်ဒ်တၢ်ဘၣ်ကစၢ်သး တၢ်အိၣ်မူလၢပၢၤဒံးထံကလ့ၢ်ဒံးမဲး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ မ့ၣ်. ပစံးဘျုးဘၣ်ပှၤကိးဂၤဒဲးလၢဘူၣ်သကိးဘါသကိးတၢ်ဒီးပှၤ လၢဟးဒီးဆၢကတီၢ်နၣ်ရံၣ်အံၤ ကိးဂၤဒဲး, မ်ယွၤဆိၣ်ဂ့ၤသုန့ၣ်တက့ၢ်. ပကလဲၤလၢတၢ်လဲၤလီၤခံပတီၢ်ပတီၢ်, တဟါညါအံၤပအိၣ်ဒီး တမှံၤသရၣ်လၢမ့ၢ် ပုၢ်ဒ့